နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါအံၤ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤအိၣ်ဝဲဒၣ်တဂၤ ဆှၢဃီၤဝဲဒၣ်စ့န့ၣ် နီၢ်ကီၢ်လၢလါထီၣ် 11 သီလံ, ဘၣ်ဆၣ်နာ်က့ဒီး ယတပာ်ဖျါထီၣ်န့ၢ်အီၤဒံးဘၣ်န့ၣ်ဒီး ဟဲသးခီဖျိလၢအဝဲယဆဲးကျိးပှၤလၢကဆှၢန့ၢ်ဝဲဒၣ်စ့တဂၤန့ၣ် တန့ၢ်ဒံးဘၣ်အဃိန့ၣ်ဒီး ယတပာ်ဖျါထီၣ်ဒံးဘၣ်. ဘၣ်ဆၣ်နာ်က့ဒီး ဖဲမဟါတနံၤ ယဆဲးကျိးဝံၤလံ, ဒီးစ့တခါအံၤန့ၣ်ဒီး ယလွဲဃီၤန့ၢ်ပှၤလၢကဒိးန့ၢ်ဘၣ်စ့ဝံၤလံစ့ၢ်ကီး. အဝဲဆှၢဃီၤဝဲဒၣ်စ့ခဲလၢာ်န့ၣ် 7634 ဘးဒီး 52 စတၢ်. စ့သ့ၣ်တဖၣ်အံၤ ခီဖျိလၢအဝဲလွဲနုာ်ဃီၤဝဲလၢ bank ပူၤန့ၣ်ဒီး စ့ဟဲဝဲနုာ်ဝဲခဲလၢာ်လီၤ. စ့ 7634 ဘးဒီး 52 စတၢ်. စ့တခါအံၤန့ၣ် ပှၤလၢအမၤစၢၤတၢ်န့ၣ်အိၣ်ဝဲဒၣ်ခံဂၤ ကိးဝဲဒၣ်မံၤလၢ Esther P တဂၤ မၤစၢၤဝဲဒၣ်သၢပီၢ်, ဝံၤဘျီန့ၣ်ဒီး နီၢ်ဆၣ်န့ၣ် မၤစၢၤဝဲဒၣ်တပီၢ်, ခဲလၢာ်န့ၣ်လွံၢ်ပီၢ်. ပှၤမၤစၢၤတၢ်ခံဂၤအံၤန့ၣ် အိၣ်ဝဲဒၣ်လၢကီၢ် New Zealand န့ၣ်လီၤ. အဃိသတးဒီးစ့လွံၢ်ပီၢ်အံၤန့ၣ် မ့ၢ်ဝဲဒၣ်စ့လၢ New Zealand အစ့, န့ၢ်ဝဲဒၣ်လၢစ့ယိၤ 7634 ဘးဒီး 52 စတၢ်န့ၣ်လီၤ. စ့တခါအံၤန့ၣ်ဒီး အဝဲ ပှၤစ့ကစၢ်မၢလီၤဃာ်ယၤ တဲဝဲဒၣ်မၢမၤစၢၤဝဲသုးခိၣ်အဲၣ်ခွံန့ၣ် 70000. စ့တခါအံၤန့ၣ်ဒီး ယဆဲးကျိး အဝဲဒၣ်သုးခိၣ်အဲၣ်ခွံအမါန့ၢ်လံ, ဒီးယလွဲဃီၤန့ၢ်အီၤဝံၤလံ စ့တခါအံၤ 70000. ဝံၤဘျီအစ့အိၣ်တ့ၢ်က့ၤဝဲဒၣ် 6134 ဘးဒီး 52 စတၢ်န့ၣ်ဒီး အဝဲပာ်တ့ၢ်က့ၤဝဲဒၣ် လၢ bank လဲအဂီၢ်, အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ပှၤလၢအမၤစၢၤတၢ်န့ၣ် Esther P ဒီးနီၢ်ဆၣ်လၢကီၢ် New Zealand န့ၣ်လီၤ. ဒီးစ့တခါဒ်သိးယတဲန့ၣ်လီၤ, ယလွဲဃီၤန့ၢ်အီၤလၢသုးခိၣ်အဲၣ်ခွံအအိၣ်ဝံၤလံန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ် ပှၤဆှၢဃီၤစ့ ထဲတဂၤလီၤ. ကဒုးသ့ၣ်ညါက့ၤဒီပုၢ်ဒီဝဲၢ်တစဲးဖိ, အဝဲတၢ်တနံၣ်ညါယအိၣ်ဒီးတၢ်တိာ်ပာ်လၢ ယတအိးထီၣ်တၢ်ဖံးစၢၤတၢ်မၤစၢၤသ့ၣ်တဖၣ်နီတခါလၢၤဘၣ်. ယတအိးထီၣ်လၢၤဘၣ်. အခီပညီတၢ်လိၣ်တၢ်ဆှါမ့ၢ်အိၣ်ထီၣ်န့ၣ်ဒီး အဝဲယတအိးထီၣ်ယတပာ်ဖျါထီၣ်ဒ်သိးလၢညါဘၣ်. လၢညါန့ၣ် နဟ့ၣ်တၢ်ဒိဒ်သိးဒီး ပှၤမုၣ်ကမဲဖိၣ်ဃဲ ပှၤမ့ၢ်လိၣ်ဘၣ်ဘုဘ့ၣ်ဘုသၣ် ပှၤ handicap လိၣ်ဘၣ်တၢ်ဖံးစၢၤမၤစၢၤ အါတက့ၢ်လၢယကဖှိၣ်လီၤအဂီၤ ယကဖှိၣ်လီၤဒီးအဂ့ၢ်အကျိၤသ့ၣ်တဖၣ် ယကပာ်ဖျါထီၣ်. ဘၣ်ဆၣ်သနာ်က့ တၢ်တနံၣ်ညါအံၤန့ၣ် ယဆိကမိၣ်လၢယကအိၣ်ဘှံးအိၣ်သါက့ၤ ယတတူၢ်လိာ် ယတအိးထီၣ်တၢ်မၤစၢၤဒ်န့ၣ်လၢၤဘၣ်. ဘၣ်ဆၣ်သနာ်က့ မ့မ့ၢ်ကဲလၢသုသးမ့ၢ်ဆူၣ် သုအဲၣ်ဒိးဆှၢမၤစၢၤ ဒ်သိးဒီးတၢ်တဒူၣ်အံၤ ဖဲမ့ၢ်ကအိၣ်လၢကီၢ် New Zealand န့ၣ် တၢ်တခါဒ်တမ့ၢ်ယဃ့ယပာ်ဖျါတၢ်နီတမံၤဘၣ်. အိၣ်ဒၣ်အကစၢ်ဆဲးကျိးယၤဒီးဆှၢဃီၤဝဲဒၣ်လီၤ. အဃိသတးဒီးန့ၣ်ဒီး မ့မ့ၢ်ကဲလၢသုသးမ့ၢ်အိၣ်ဘၣ်ဖုး လၢထံလီၢ်ကီၢ်ပူၤ ပသုးခိၣ်သုးနၢ် ပသုးကျိၤ ပသုးဒ့ မဒုမတၤတဂၤဂၤဒီး သုဆဲးကျိးယၤ ယလဲၤမၤစၢၤန့ၢ်သုမ့ၢ်သ့ဒီး ယကလဲၤမၤစၢၤ. အဝဲန့ၣ်ဒ်အိၣ်ဒၣ်သုဆဲးကျိးယၤလိၤလိၤလီၤ. တမ့ၢ်လၢယကအိးထီၣ်လၢမၤစၢၤတၢ်တဂၤန့ၣ် တၢ်တဂၤန့ၣ် ယတမၤလၢၤဘၣ်. တၢ်တနံၣ်ညါအံၤ မ့မ့ၢ်လၢတၢ်ဖံးစၢၤမၤစၢၤဒိၣ်ခိၣ်ဒိၣ်ဆံး ယဆိကမိၣ်သးလၢ ယကစၢ်မၤအီၤမ့ၢ်န့ၢ် ဟ့ၣ်တၢ်ဒိဒ်သိးဒီးပှၤမုၣ်ကမဲဖိၣ်ဃဲလိၣ်ဘၣ်ဘုဘ့ၣ်ဘုသၣ်တဂၤတထၢၣ်ဧါခံထၢၣ်ဧါ ကကန့ၣ်န့ၣ် ယဆိကမိၣ်သးလၢယကစၢ်ကယူဒၣ်ယဲလီၤ. တလါတဘျီယဆိကမိၣ်သးယမၤစၢၤကန့ၢ်မး, မၤစၢၤတအါဘၣ်, ကန့ၢ်ဒၣ်တၢ်ဟုသးခံထၢၣ်ဧါသၢထၢၣ်ဧါ တထဲန့ၣ်လီၤ. ယဆိကမိၣ်သးယကမၤစၢၤဒ်န့ၣ် တလါတဘျီ, တလါတဘျီယဆိကမိၣ်ကကန့ၣ်မး လၢကစၢ်က့လီၤ. မ့မ့ၢ်လၢကဘၣ်အိးထီၣ်တၢ်ဖံးစၢၤမၤစၢၤဃ့လၢဒီပုၢ်ဒီဝဲၢ်သ့ၣ်တဖၣ်အိၣ်ယတမၤလၢၤဘၣ်. အဝဲန့ၣ်ဒီးဒုးသ့ၣ်ညါက့ၤ ပုၢ်ဖိဝဲၢ်ဖိတံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ဘၣ်ဆၣ်သနာ်က့ဒ်သိးယတဲမုၢ်ကီၢ်လီၤနီၤ, သုမ့ၢ်အဲၣ်ဒိးဆှၢန့ၢ်သုးခိၣ်သုးနၢ်အစ့တဂၤဂၤ သုဆဲးကျိးယၤသ့ဒံး တၢ်တခါန့ၣ်ဒုးခီဖျိလၢ သုတၢ်သးဆူၣ်လၢသုကဆှၢန့ၢ်အီၤအဃိန့ၣ်ဒီး ယကတူၢ်လိာ်န့ၢ်သုဒီး ယကလဲၤဆှၢန့ၢ်သုဒၣ်ဝဲ. မ့မ့ၢ်လၢယကဘၣ်အိးထီၣ်လၢအမၤစၢၤယၤတထံၣ်ကန့ၣ်ကန့ၣ် တၢ်တခါအံၤပှ့ၤ တၢ်တခါအံၤပှ့ၤ ယတမၤဘၣ်. မ့မ့ၢ်လၢသုဆှၢဃီၤ ယလဲၤန့ၢ်သုမ့ၢ်သ့ဒီး ယကတဲသုလၢယလဲၤသ့, ယလဲၤန့ၢ်သုမ့ၢ်တသ့ဘၣ်ခီ ယကတဲသုလၢယလဲၤတသ့ဘၣ် ကကန့ၣ်လီၤ. တနံၣ်ညါအံၤ နၢ်ပၢၢ်သကိးကိးဂၤဒဲးတက့ၢ်. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.